တၢ်ဘျုးဒိၣ်မးန့ၣ်လီၤ. တၢ်အဆိကတၢၢ် သးခုဒီးစံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢပဒိးန့ၢ်ဘၣ်ဒံးတၢ်ခွဲးတၢ်ယာ် ဒိၣ်ကတၢၢ်ပဒိးန့ၢ်ဘၣ်ဒံးတၢ်မူအသါ ဒီးပဖုပၢၢ်ထီၣ်ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အဃိဒီး သးခုဒီးစံးဘျုးက့ၤကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ဒီးတၢ်အဆိကတၢၢ် သးအိၣ်ဆၢဂ့ၤဆၢဝါဘၣ်က့ၤပဝဲမိၢ်ပၢ်ဒီပုၢ်ဒီဝဲၢ် ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢသရိာ်စိမိၣ်ပူၤမ့ၢ်ဂ့ၤ လၢတၢ်လီၢ်အါဒံအါတီၤအဂီၢ် ကမ့ၢ်ဝဲဒၣ် ဂီၤဒီးနံၤဒီးဟါဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးတဂီၤညါအံၤန့ၣ် ပဝဲယွၤအပှၤဂီၢ်မုၢ်သ့ၣ်တဖၣ် တချုးဒံးလၢပလဲၤဒုးဆူပတၢ်ဖံးတၢ်မၤ ဒီးပတၢ်ဟးထီၣ်က့ၤလီၤဒံးဘၣ်ဒီး ပဝဲသ့ၣ်တဖၣ် တဂီၤဘၣ်တဂီၤပအိၣ်ဒီး ပတၢ်ဟံးန့ၢ်သကိးက့ၤသးအတၢ်ဂံၢ်တၢ်ဘါ ခီဖျိလၢပခိၣ်ပနၢ်သရၣ်သမါသ့ၣ်တဖၣ် အတၢ်ဟ့ၣ်ခီဟ့ၣ်နီၤဒီးအတၢ်ဟ့ၣ်ဂံၢ်ဘါပှၤအသိးန့ၣ် တဂီၤဒီးကတီၢ်နၣ်ရံၣ်အံၤန့ၣ် ပကဟံးန့ၢ်က့ၤတၢ်ဂံၢ်တၢ်ဘါ ဒီးပကဒုးသ့ၣ်နီၣ်ထီၣ်လိာ်သကိးက့ၤပသး လၢအမ့ၢ်ဝဲဒၣ် လံာ်စီဆှံဖိတဒ့ ဒ်မ့ၢ်ကပပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်အသိးန့ၣ် ဖျါဖဲလံာ်ဖံလံးပံးအဆၢဒိၣ် 3 အဆၢဖိ 14 ဒီးယဃ့ၢ်သဘျိၣ်ဆူတၢ်ပနီၣ်အအိၣ် ဒ်သိးပကန့ၢ်ဘၣ်တၢ်ဘျုးဘၣ်ဃးဒီးယွၤအတၢ်ကိးထီၣ်လၢယ့ၣ်ၡူးခရံာ်အပူၤလီၤ. ဒီးလၢလံာ်အတၢ်ကွဲးဖိတဘ့ၣ်အပူၤန့ၣ် ဘၣ်ဃးဒီးတၢ်ဂ့ၢ်ဖိလၢအဝဲပာ်ဖျါထီၣ်ဝဲဒၣ်န့ၣ် နမ့ၢ်လဲၤတၢ်လၢနတၢ်အိၣ်မူပူၤထဲတဂၤဒုန့ၣ် ကမ့ၢ်ဝဲဒၣ်တၢ်သတြီၤလီၤ. ဘၣ်ဆၣ်နမ့ၢ်ပျဲကစၢ်ယွၤလဲၤတၢ်ဒီးနၤဒုန့ၣ် ကမ့ၢ်ဝဲဒၣ်တၢ်ဘျုးတၢ်ဖှိၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်လၢပတၢ်အိၣ်မူလၢဟီၣ်ခိၣ်အမဲာ်ဖံးခိၣ်အံၤန့ၣ် ပဝဲသ့ၣ်တဖၣ်ပသ့ၣ်ညါလီၤ ဒ်ပမ့ၢ်ပှၤလဲၤတၢ်ဖိ ဒီးပမ့ၢ်ပှၤဃ့ၢ်တၢ် ဒီးတကးဒံးဘၣ်ပဝဲသ့ၣ်တဖၣ်န့ၣ် ပတၢ်အိၣ်မူတနံၤဘၣ်တနံၤန့ၣ် ပဝဲသ့ၣ်တဖၣ် ပကဘၣ် ဒ်ပမ့ၢ်ပှၤလဲၤတၢ်ဖိအသိးန့ၣ် ဒ်သိးပဝဲသ့ၣ်တဖၣ်န့ၣ် ကိးဒံနီၢ်ဂၤဒဲး ပအိၣ်ဒီးပတၢ်မုၢ်လၢ်ကွၢ်စိ ဒီးတကးဒံးဘၣ်ပဝဲသ့ၣ်တဖၣ် ပကအိၣ်ဒီးပတၢ်ပနီၣ် လၢအမ့ၢ်ဝဲဒၣ်ဖီတၢၣ်အတၢ်ပနီၣ်န့ၣ်လီၤ. အဃိသတးဒီး ဒ်သိးပဖီတၢၣ်အံၤန့ၣ် ပကတုၤအိၣ်ထီၣ်ဘၣ်အဂီၢ်န့ၣ် ပဝဲသ့ၣ်တဖၣ် ပအိၣ်ဒီးပတၢ်မုၢ်လၢ် ဒီးပဝဲသ့ၣ်တဖၣ်န့ၣ် ပဃ့ၢ်ဝဲဒၣ်သပှၢ်ပှၢ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤ ပဝဲပှၤဟီၣ်ခိၣ်ဖိသ့ၣ်တဖၣ် တုၤမ့ၢ်လၢပအိၣ်ဒီးတၢ်မူအသါ ပတၢ်သါထီၣ်သါလီၤ အိၣ်ဒံးအဆၢကတီၢ်ဒုန့ၣ် ပဝဲကိးဒံနီၢ်ဂၤဒဲးဒု ပကအိၣ်ဒီးပတၢ်မုၢ်လၢ်ကွၢ်စိ ဒီးပကအိၣ်ဒီးပတၢ်ပနီၣ်အဖီတၢၣ်န့ၣ်လီၤ. တုၤမ့ၢ်လၢပတၢ်မုၢ်လၢ်မ့ၢ်တအိၣ်လၢၤဘၣ်ဒုန့ၣ် ပကမ့ၢ်ဒၣ်ပှၤအသံ ပှၤလၢအသးသမူတအိၣ်လၢၤဘၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤ ပဝဲကိးဒံနီၢ်ဂၤဒဲးဒု ပကအိၣ်ဒီးပတၢ်ပညိၣ် ပမ့ၢ်ကွၢ်ပှၤကၠိဖိသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်န့ၣ် အတၢ်ပညိၣ် အတၢ်မုၢ်လၢ်ဖီတၢၣ်ကအိၣ်ဝဲဒၣ်လၢ မုၢ်တနံၤအဝဲသ့ၣ်တဖၣ် ဒ်သိးကဒိးန့ၢ်ဘၣ်ဝဲဒၣ် တၢ်ဒိးစဲးလၢအဝဲသ့ၣ်တဖၣ်ကဖျိထီၣ်ဘၣ်ဝဲအဂီၢ်န့ၣ် အဝဲသ့ၣ်တဖၣ်စ့ၢ်ကီးကအိၣ်ဒီးအတၢ်ပညိၣ်အဖီတၢၣ်, ဒ်န့ၣ်အသိးပှၤမၤတၢ်ဖိသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်န့ၣ် ကအိၣ်ဒီးအဖီတၢၣ်လၢအမ့ၢ်ဝဲဒၣ် ဒ်သိးလၢအတၢ်ဖံးတၢ်မၤပူၤကဒိးန့ၢ်ဘၣ်ဝဲဒၣ် တၢ်ဘူးအလဲ အါအါ ကဒိးန့ၢ်ဘၣ်ဝဲဒၣ်တၢ်ဖံးတၢ်မၤဂ့ၤဂ့ၤန့ၣ် အဝဲသ့ၣ်တဖၣ်န့ၣ် အိၣ်စ့ၢ်ကီးဒီးအတၢ်ပညိၣ်အတၢ်မုၢ်လၢ်အဖီတၢၣ်န့ၣ်လီၤ. ဒ်န့ၣ်အသိး ပဝဲပှၤခရံာ်ဖိလၢပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီး ပအိၣ်ဒီးပတၢ်ပညိၣ်ပတၢ်မုၢ်လၢ်လၢမုၢ်တနံၤ ပကဒိးန့ၢ်ဘၣ်က့ၤဝဲဒၣ် တၢ်မူအထူအယိာ် ဒီးပကအိၣ်ဆိးဘၣ်က့ၤလၢ ပပၢ်လၢမူခိၣ် ဟံၣ်လၢမူခိၣ်န့ၣ် မ့ၢ်ဝဲဒၣ်ပတၢ်ပညိၣ် ဒီးပအိၣ်စ့ၢ်ကီးဒီးပဖီတၢၣ်စ့ၢ်ကီးန့ၣ်လီၤ. အဃိသတးဒီး တုၤမ့ၢ်လၢပတဲလၢ ပဝဲသ့ၣ်တဖၣ် ပအိၣ်ဒီးပတၢ်ပညိၣ်ဖီတၢၣ်လံန့ၣ် တၢ်လၢဖီတၢၣ်န့ၣ် ဒ်သိးပကတုၤအိၣ်ထီၣ်ဘၣ်အဂီၢ်န့ၣ် ပကဘၣ်အိၣ်စ့ၢ်ကီးဒီးတၢ်ထံၣ် ဒီးတကးဒံးဘၣ် ပကဘၣ်အိၣ်စ့ၢ်ကီးဒီး ယွၤအတၢ်ဆိၣ်ဂ့ၤ ဒီးတၢ်အၢၣ်လီၤအီလီၤသ့ၣ်တဖၣ်န့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ်အံၤန့ၣ် တၢ်ဂ့ၢ်လၢပကမၤလိက့ၤအီၤန့ၣ် မ့ၢ်ဝဲဒၣ် တၢ်မၤနၢၤအဖီတၢၣ်န့ၣ်လီၤ. ဒ်သိးပဝဲကိးဒံနီၢ်ဂၤဒဲးပအိၣ်ဒီး ပတၢ်မုၢ်လၢ် ပတၢ်ပညိၣ်အဖီတၢၣ်အသိးန့ၣ် ပကမၤလိက့ၤဝဲဒၣ် လၢလံာ်စီဆှံပူၤ တၢ်အဒိဖိသ့ၣ်တဖၣ် လၢပဝဲသ့ၣ်တဖၣ် ပကဟံးန့ၢ်က့ၤဝဲဒၣ် အဝဲသ့ၣ်တဖၣ်အတၢ်အိၣ်မူအတၢ်လဲၤခီဖျိ တၢ်အထီၣ်အလီၤ ဒီးဒ်သိးအဝဲသ့ၣ်တဖၣ်ကတုၤဆူ တၢ်မၤနၢၤအဖီတၢၣ်အဂီၢ်န့ၣ် အဝဲသ့ၣ်တဖၣ်ကဘၣ်လဲၤခီဖျိဝဲဒၣ်တၢ်ဒ်လဲၣ် တၢ်အက့ၢ်အဂီၤဒ်လဲၣ်န့ၣ် ပကဟံးန့ၢ်က့ၤတၢ်မၤလိန့ၣ်လီၤ. ဒီးလၢ တၢ်ဟံးန့ၢ်က့ၤတၢ်မၤလိတဘျီညါအံၤန့ၣ် ပကမၤလိဝဲဒၣ် ပခိၣ်ပနၢ် ပှၤသၢဂၤအဂ့ၢ်န့ၣ်လီၤ. ဒီးပှၤတၢတဂၤန့ၣ်မ့ၢ်ဝဲဒၣ် စီၤအၤဘြၤဟၣ်အတၢ်အိၣ်မူန့ၣ်လီၤ. ဒ်သိး ပၢ်တဂၤအံၤန့ၣ် အဝဲကတုၤအိၣ်ထီၣ်ဘၣ်က့ၤဝဲဒၣ်လၢ အတၢ်မၤနၢၤအဖီတၢၣ်အဂီၢ်န့ၣ် အဝဲအတၢ်အိၣ်မူ အတၢ်လဲၤခီဖျိသ့ၣ်တဖၣ်န့ၣ် အိၣ်ဝဲဒၣ်ဒ်လဲၣ်န့ၣ် ပကမၤလိသကိးန့ၣ်လီၤ. ဒီးပမ့ၢ်ကွၢ်က့ၤ စီၤအၤဘြၤဟၣ်န့ၣ် အဝဲဖဲအသးအိၣ် 75 နံၣ်အဆၢကတီၢ်န့ၣ် အဝဲဒိးန့ၢ်ဘၣ်ဝဲဒၣ်ကစၢ်ယွၤအတၢ်ကိး ဒီးကစၢ်ယွၤအတၢ်ကတိၤတၢ်ဒီးအီၤ ဒီးတကးဒံးဘၣ် ဖဲန့ၣ်အဆၢကတီၢ်န့ၣ် အဝဲဒိးန့ၢ်ဘၣ်ဝဲဒၣ် ကစၢ်ယွၤအတၢ်အၢၣ်လီၤအီလီၤဒီးအီၤ လၢအဝဲကမၤန့ၢ်ဝဲဒၣ်အချံအသၣ် ဒီးဖဲန့ၣ်ပမ့ၢ်ကွၢ်က့ၤလၢပဝဲပှၤဟီၣ်ခိၣ်ဖိအတၢ်ထံၣ်ဒုန့ၣ်နီၤ, စီၤအၤဘြၤဟၣ်အနီၢ်ကစၢ်ဒၣ်ဝဲအသးအနံၣ်လါန့ၣ် အိၣ်ဝဲဒၣ်လၢ 75 နံၣ်လံ. တမ့ၢ်လၢတၢ်ဘၣ်ဃးဒီးချံသၣ်စၢၤသွဲၣ်အံၤန့ၣ် တမ့ၢ်လၢအဝဲကဒိးန့ၢ်ဘၣ်ဝဲလၢၤဘၣ် လၢပမ့ၢ်ကွၢ်လၢပှၤဟီၣ်ခိၣ်ဖိအတၢ်ထံၣ်ဒု ဘၣ်ဆၣ်သနာ်က့ဒီး ဖဲန့ၣ်ဆၢကတီၢ်န့ၣ် ကစၢ်ယွၤန့ၣ် ကတိၤတၢ်ဒီးအီၤဒီး တဲဘၣ်အီၤလၢ ကမၤအါထီၣ်ဝဲဒၣ်အချံအသၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ကစၢ်ယွၤန့ၣ်အိၣ်ဒီးတၢ်အၢၣ်လီၤအီလီၤဒီး စီၤအၤဘြၤဟၣ် ဒီးတကးဒံးဘၣ် ဖဲန့ၣ်န့ၣ် ပကထံၣ်ဘၣ်က့ၤလၢပၢ်တဂၤအံၤန့ၣ် အဝဲ ခီဖျိအိၣ်ဒီးအတၢ်နာ်, အဝဲအိၣ်ဒီးအတၢ်နာ်လၢလၢပှဲၤပှဲၤသးဒီး ဒ်ပသ့ၣ်ညါတ့ၢ်လံ ဘၣ်တၢ်ပာ်ပနီၣ်အီၤလၢအမ့ၢ်ဝဲဒၣ်တၢ်နာ်အပၢ် အဃိသတးဒီးဘၣ်တၢ်ပာ်တီပာ်လိၤအီၤလၢအတၢ်အိၣ်မူပူၤန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ပမ့ၢ်မၤလိက့ၤစီၤအၤဘြၤဟၣ်အဝဲအတၢ်အိၣ်မူ ဖဲကစၢ်ယွၤဟ့ၣ်အီၤတၢ်အၢၣ်လီၤအီလီၤလၢကမၤအါထီၣ်ဝဲဒၣ်အချံအသၣ် ဒီးဖဲန့ၣ်အဆၢကတီၢ်န့ၣ် ပကထံၣ်ဘၣ်လၢ စီၤအၤဘြၤဟၣ်န့ၣ် တချုးလၢကစၢ်ယွၤဟ့ၣ်အီၤတၢ်အၢၣ်လီၤအီလီၤဒီး ကစၢ်ယွၤမၤလၢပှဲၤန့ၢ်အီၤဒံးဘၣ်န့ၣ် ပထံၣ်ဘၣ်လၢအဝဲအမါန့ၣ် ဟ့ၣ်အီၤတၢ်ပျဲလၢ ဒ်သိးအဝဲကဒိးန့ၢ်ဘၣ်ဝဲဒၣ် ယီၢ်ဒ့ချံသၣ် ကဒိးန့ၢ်ဘၣ်ဝဲဒၣ်အစၢၤအသွဲၣ်အဂီၢ်န့ၣ် အမါန့ၣ် ဟ့ၣ်အီၤတၢ်ပျဲလၢဒ်သိးအဝဲကဟံးန့ၢ်ဝဲဒၣ်အကုၢ်ပိာ်မုၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ပမ့ၢ်တဲလၢအပူၤဒုန့ၣ် ခီဖျိလၢစီၤအၤဘြၤဟၣ်န့ၣ် အဝဲစ့ၢ်ကီးမ့ၢ်ပှၤတဂၤလၢဒိကနၣ်ဝဲဒၣ်အမါအကလုၢ်, ဒီးအဝဲဒ်အမါအတၢ်ဟ့ၣ်အီၤတၢ်ပျဲအသိးန့ၣ် အဝဲ ပကတဲလဲၣ် ဟံးန့ၢ်ဝဲဒၣ်အကုၢ်ပိာ်မုၣ် ဒီးဖဲန့ၣ်အဝဲအချံအသၣ်အိၣ်ထီၣ်ဝဲဒၣ်. ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤကျဲတဘိအံၤန့ၣ် ပမ့ၢ်တဲလၢပဝဲပှၤဟီၣ်ခိၣ်ဖိအကျိာ်ဒုန့ၣ် မ့ၢ်ဝဲဒၣ်ကျဲလၢ အမါဃုထၢထီၣ်န့ၢ်အီၤလၢအမ့ၢ်ဝဲဒၣ်ဖျဲးလၢကျဲလီၤ. အဃိသတးဒီးဖဲန့ၣ်ဆၢကတီၢ်န့ၣ် မ့မ့ၢ်ကစၢ်ယွၤန့ၣ် အဝဲအတၢ်တိာ်အတၢ်ပညိၣ်န့ၣ် အိၣ်ဝဲဒၣ်တမံၤ မ့မ့ၢ်အမါအီၤန့ၣ် ခီဖျိလၢအဝဲအီၤဒုန့ၣ် အဝဲအတၢ်ထံၣ်အီၤန့ၣ် အိၣ်ဝဲဒၣ်တကလုာ်အဃိသတးဒီး အဝဲန့ၣ် ဃုထၢထီၣ်န့ၢ်ဝဲဒၣ် ဒ်သိးလၢအဝၤန့ၣ် ကဒိးန့ၢ်ဘၣ်ဝဲဒၣ်ချံသၣ် ကဒိးန့ၢ်ဘၣ်ဝဲဒၣ်အစၢၤသွဲၣ်အဂီၢ်န့ၣ် အမါအီၤန့ၣ် ဒ်သိးလၢအဝၤန့ၣ် ကဟံးန့ၢ်ဝဲဒၣ်အကုၢ်ပိာ်မုၣ်လီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢကစၢ်ယွၤအီၤန့ၣ် အဝဲအတၢ်သုးတၢ်ကျဲၤန့ၣ် အိၣ်ဝဲဒၣ်တမျိုး အဃိသတးဒီးဖဲန့ၣ်ပကထံၣ်ဘၣ်လၢဖဲ စီၤအၤဘြၤဟၣ်န့ၣ် အသးအိၣ်ဝဲဒၣ် 68 နံၣ်မးဒီး အဝဲဒိးန့ၢ်ဘၣ်က့ၤဝဲဒၣ် အဖိလၢအမါ လၢအမ့ၢ်ဝဲဒၣ် အဖိခွါလၢစီၤအံၤစဲးန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်က့ၤလၢ ဖဲအဝဲအဖိခွါစီၤအံၤစဲးအိၣ်ဆၢကတီၢ်န့ၣ် စီၤအၤဘြၤဟၣ်န့ၣ် အသးအနံၣ်လါအိၣ်ဝဲဒၣ်လံ 100 လံန့ၣ်လီၤ. အဃိသတးဒီး ပကထံၣ်ဘၣ်လၢ ကစၢ်ယွၤန့ၣ် အဝဲအိၣ်ဒီးအတၢ်အၢၣ်လီၤလၢပၢ်တဂၤအံၤ, ဒီးပၢ်တဂၤအံၤန့ၣ် ဒ်အဝဲကတုၤဝဲဒၣ်ဆူ ကစၢ်ယွၤအတၢ်အၢၣ်လီၤအဖီတၢၣ်အဂီၢ်န့ၣ် အဝဲဘၣ်လဲၤခီဖျိဝဲဒၣ် တၢ်လဲၤခီဖျိသ့ၣ်တဖၣ်န့ၣ်အိၣ်ဝဲဒၣ်, ဒီးလၢတၢ်လဲၤခီဖျိတခါအံၤန့ၣ် ပဝဲသ့ၣ်တဖၣ်န့ၣ် ပဟံးန့ၢ်က့ၤတၢ်မၤလိသ့ဝဲဒၣ်လၢ ဒ်ကစၢ်ယွၤန့ၣ်အိၣ်ဒီးပှၤ တၢ်အၢၣ်လီၤအီလီၤအသိးန့ၣ် ပဝဲသ့ၣ်တဖၣ်န့ၣ် ပသုတလဲၤပတာ်ကွံာ် ပသုတလဲၤဆိလၢကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်အမဲာ်ညါတဂ့ၤ, ပသုတဃုဝဲဒၣ်ကျဲလၢပတၢ်ဘၣ်သးဒၣ်ပဝဲတဂ့ၤ, မ့ၢ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢ သ့အၢၣ်လီၤတူၢ်လိာ်တၢ်ဘၣ်ကစၢ်ယွၤအသး, ဒီးပကမ့ၢ်ပှၤသ့ၣ်တဖၣ်လၢမၤလၢမၤပှဲၤဝဲဒၣ် ကစၢ်ယွၤအတၢ်အၢၣ်လီၤ, ဒီးခီဖျိလၢပမၤလၢပှဲၤကစၢ်ယွၤအတၢ်အၢၣ်လီၤအဃိသတးဒီး ပကဒိးန့ၢ်ဘၣ်ဝဲဒၣ် တၢ်မၤနၢၤအဖီတၢၣ်န့ၣ်လီၤ. အဃိသတးဒီး အအံၤန့ၣ် ပဝဲသ့ၣ်တဖၣ် ပဟံးန့ၢ်က့ၤတၢ်မၤလိသ့ဝဲဒၣ်လၢ ပပၢ်စီၤအၤဘြၤဟၣ် အဝဲမ့ၢ်ပှၤတဂၤလၢ ခီဖျိလၢအဝဲန့ၣ် မ့ၢ်ပှၤတဂၤလၢ လဲၤ ပကတဲလဲၣ် ခီဖျိလၢဒိကနၣ်အမါအကလုၢ်ဒီးအဝဲန့ၣ် ဃုထၢဝဲဒၣ်ကျဲလၢဖျဲးလၢ ဘၣ်ဆၣ်သနာ်က့ဒီး ကစၢ်ယွၤအတၢ်ပညိၣ်အီၤန့ၣ်အိၣ်ဝဲဒၣ်တမံၤ, အဃိသတးန့ၣ် ပဝဲသ့ၣ်တဖၣ်န့ၣ် ပဟံးန့ၢ်က့ၤတၢ်မၤလိသ့ဝဲဒၣ်လၢ ပကမ့ၢ်ပှၤသ့ၣ်တဖၣ်လၢ ပကလဲၤဒ်ကစၢ်ယွၤအတၢ်ဃုထၢအကျဲ, ဒီးပကအၢၣ်လီၤဒ်ကစၢ်ယွၤအတၢ်ဃုထၢကျဲ ဒီးမုၢ်တနံၤန့ၣ် ပကဒိးန့ၢ်ဘၣ်ဝဲဒၣ် တၢ်မၤနၢၤအဖီတၢၣ်န့ၣ်လီၤ. ဒီးမ့မ့ၢ်ပှၤခံဂၤတဂၤဒုန့ၣ် မ့ၢ်ဝဲဒၣ် ပပၢ်စီၤယၤကိာ်န့ၣ်လီၤ. ဒီးစီၤယၤကိာ်စ့ၢ်ကီးအဝဲအတၢ်အိၣ်မူ ပမၤလိတ့ၢ်လံထီဘိဒီးထီဘိန့ၣ်လီၤ. အဝဲစ့ၢ်ကီးမ့ၢ်ပှၤတဂၤလၢ ကစၢ်ယွၤဆိၣ်ဂ့ၤအီၤ ဒီးကစၢ်ယွၤဟ့ၣ်အီၤတၢ်အၢၣ်လီၤအီလီၤလၢလၢပှဲၤလၢအတၢ်အိၣ်မူန့ၣ်လီၤ. ဒီးအဝဲန့ၣ် ပမ့ၢ်ကွၢ်က့ၤအတၢ်အိၣ်မူန့ၣ် ဖဲအဝဲလဲၤအိၣ်ဒီးအဖါတံၢ်အဆၢကတီၢ်န့ၣ် အဝဲန့ၣ် ဘၣ်အိၣ်ဒီးအဖါတံၢ်ဒီးအဝဲဘၣ်မၤသကိးတၢ်, ဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢအဖါတံၢ်န့ၣ် ခီဖျိလၢအဝဲန့ၣ်မ့ၢ်ဝဲဒၣ် ဘူးတံၢ်, အဘူးတံၢ်ဒီးအဖါတံၢ်အဃိသတးဒီး ပကထံၣ်ဘၣ်လၢအဖါတံၢ်န့ၣ် အဝဲလၢအတၢ်မၤသကိးတၢ်ဒီးအဖိဒိၣ်ခွါအပူၤန့ၣ် အဝဲတဟ့ၣ်ဝဲဒၣ် တၢ်မၤလၢ ကဘၣ်မၤဝဲဒၣ်ကလီကလီ, မ့ၢ်တခီန့ၣ်ဟ့ၣ်ဝဲစ့ၢ်ကီးအဘူးအလဲလၢ ဒ်သိးစီၤယၤကိာ်န့ၣ် အဝဲ ဖဲန့ၣ်ဆၢကတီၢ်န့ၣ် အဝဲသးဆၢန့ၢ်ဒိးန့ၢ်ဘၣ်ဝဲဒၣ် အဖါတံၢ်အဖိ ဒိၣ်မုၣ်လၢအမ့ၢ်ဝဲဒၣ်နီၢ်ရၤဃ့လး အဃိသတးဒီးအဝဲလဲၤမၤသကိးတၢ်ဒီးအဖါတံၢ် လဲၤအိၣ်လဲၤဆိးဒီးအဖါတံၢ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢ စီၤယၤကိာ်န့ၣ် အဝဲမၤသကိးတၢ်ဒီးအဖါတံၢ် ဒီးအဖါတံၢ်န့ၣ် အတၢ်အိၣ်ဒီးအတၢ်အၢၣ်လီၤအီလီၤလၢဒ်သိးကဟ့ၣ်ဝဲဒၣ် တၢ်အဘူးအလဲလၢအမ့ၢ်ဝဲဒၣ်အဖိဒိၣ်မုၣ်တဂၤအသိးန့ၣ် ပကထံၣ်ဘၣ်လၢစီၤယၤကိာ်ဒုန့ၣ် အဝဲမၤဝဲဒၣ်တၢ်သပှၢ်ပှၢ်လီၤ. ဒီးဖဲအဝဲမၤတၢ်ဒီးအဖါတံၢ် အဝဲအိၣ်ဒီးတၢ်အၢၣ်လီၤအီလီၤဒီးအဖါတံၢ်လၢ 7 နံၣ်အဆၢကတီၢ်န့ၣ် ပှဲၤထီၣ်အဆၢကတီၢ်န့ၣ် ဒ်သိးလၢအဝဲကဒိးန့ၢ်ဘၣ်ဝဲဒၣ် တၢ်အဘူးအလဲလၢအမ့ၢ်ဝဲဒၣ် အဖါတံၢ်အဖိဒိၣ်မုၣ်န့ၣ်လီၤ. ဘၣ်ဆၣ်သနာ်က့ဒီးဖဲန့ၣ် ပမ့ၢ်ကွၢ်က့ၤလၢလံာ်စီဆှံ ပကထံၣ်ဘၣ်က့ၤလၢ အဖါတံၢ်န့ၣ် အဝဲ ဒ်အတၢ်အၢၣ်လီၤအီလီၤအသိးဒီး အဝဲမၤဝဲဒၣ်လီၤ. ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် ပကထံၣ်ဘၣ်လၢအဝဲဖျီဝဲဒၣ် အဖိဒိၣ်ခွါစီၤယၤကိာ် ဒီးအဖိဒိၣ်မုၣ်န့ၣ် တမ့ၢ်လၢဒ်မုၢ်ကၢၢ်အဖိဒိၣ်ခွါန့ၣ် တိာ်ပာ်ဝဲဒၣ်လၢအဝဲကဟံးန့ၢ်ဝဲဒၣ်အဖိဒိၣ်မုၣ်လၢအမ့ၢ်ဝဲဒၣ်နီၢ်ရၤဃ့လး ဘၣ်ဆၣ်သနာ်က့ဒီး အဖါတံၢ်န့ၣ် ဖျီအီၤလၢအဖိဒိၣ်မုၣ်လၢအဒိၣ် လၢအမ့ၢ်ဝဲဒၣ်နီၢ်လ့အၤန့ၣ်လီၤ. အဃိသတးဒီး ပထံၣ်ဘၣ်စ့ၢ်ကီး ဒီးပမၤလိဘၣ်စ့ၢ်ကီးလီၤ. စီၤယၤကိာ် အဝဲဘၣ် ဒ်သိး အဝဲကဒိးန့ၢ်ဘၣ်ဝဲဒၣ်အဖါတံၢ်အဖိဒိၣ်မုၣ်အဂီၢ်န့ၣ် အဝဲဘၣ်ဟ့ၣ်လီၤဝဲဒၣ်တၢ်အဘူးအလဲလၢအမ့ၢ်ဝဲဒၣ် တၢ်မၤတၢ် ကဘၣ်မၤသကိးတၢ်ဒီးအဖါတံၢ်, ဒီးတကးဒံးဘၣ်လၢ 7 နံၣ်အတီၢ်ပူၤန့ၣ် အဝဲဘၣ်မၤတၢ်လၢာ်ဂံၢ်လၢာ်ဘါလၢာ်ဆၢလၢာ်ကတီၢ်လီၤ. ဘၣ်ဆၣ်သနာ်က့ဒီး တုၤမ့ၢ်လၢအဝဲ ဒ်အိၣ်ဒီးတၢ်ပညိၣ်လၢကဒိးန့ၢ်ဘၣ်ဝဲဒၣ် အဖါတံၢ်အဖိဒိၣ်မုၣ်လၢနီၢ်ရၤဃ့လး ဘၣ်ဆၣ်သနာ်က့ဒီး အဝဲဒိးန့ၢ်ဘၣ်ဝဲဒၣ်လၢ အဒီပုၢ်ဝဲၢ်မုၣ်အဒိၣ်တဂၤမ့ၢ်နီၤ. အဃိသတးဒီး လၢအအံၤအဝဲအတၢ်လဲၤခီဖျိပူၤနီၤ ကဘၣ်လဲၤခီဖျိဝဲဒၣ် ဒီးတကးဒံးဘၣ်ဒ် အဝဲန့ၣ် ဆၢန့ၢ်ဘၣ်ဝဲဒၣ်လၢ နီၢ်ရၤဃ့လးအသိးန့ၣ် အဝဲ ဒ်န့ၣ်အဝဲပကတဲလဲၣ် ဘၣ်မၤကဒီးတၢ်မ့ၢ်နီၤ ဘၣ်မၤကဒီးဝဲဒၣ်အဖါတံၢ်အတၢ်ဖံးတၢ်မၤသ့ၣ်တဖၣ်အသီ 7 နံၣ်. အဃိသတးဒီးပမ့ၢ်ကွၢ်က့ၤန့ၣ် ဒ်သိးအဝဲကဒိးန့ၢ်ဘၣ်ဝဲဒၣ် နီၢ်ရၤဃ့လးအဂီၢ်န့ၣ် အဝဲဘၣ်လဲၤခီဖျိဘၣ်ဟ့ၣ်လီၤအသး ဘၣ်ဖံးတၢ်မၤတၢ်န့ၣ် ခဲလၢာ်ခဲဆ့ကအိၣ်ဝဲဒၣ် 14 နံၣ်န့ၣ်လီၤ. အဃိသတးဒီး အအံၤပမ့ၢ်ကွၢ်က့ၤ စီၤယၤကိာ်အဝဲအတၢ်အိၣ်မူအတၢ်လဲၤခီဖျိ ဒ်သိးအဝဲအတၢ်ပနီၣ်အဖီတၢၢ်တခါအံၤန့ၣ် ကတုၤအိၣ်ဝဲအဂီၢ်န့ၣ် အဝဲဘၣ်ဟ့ၣ်လီၤအသး လၢာ်ဆၢလၢာ်ကတီၢ် ဒီးတကးဒံးဘၣ်နီၤ အအံၤပမ့ၢ်ကွၢ်က့ၤန့ၣ် ခီဖျိလၢမ့ၢ်ဝဲဒၣ်လၢ တၢ်ဂ့ၢ်လၢအမ့ၢ်ဝဲဒၣ်တၢ်အဲၣ် တၢ်အဲၣ်နီၢ်နီၢ်အဃိသတးဒီး ပထံၣ်ဘၣ်လၢအဝဲဟ့ၣ်လီၤအသးကဲဝဲဒၣ်န့ၣ်လီၤ. မ့တမ့ၢ်လၢတၢ်အဲၣ်ဘၣ်ဒီးပဝဲသ့ၣ်တဖၣ်ဒုန့ၣ် တမ့ၢ်လၢ ဒ်သိးပကတုၤလၢပတၢ်ပနီၣ်အဖီတၢၢ်နီၤ ပတၢ်မၤနၢၤအဖီတၢၢ်အဂီၢ်န့ၣ် တမ့ၢ်တၢ်လၢအညီလၢပဂီၢ်ဘၣ်နီၤ ပကဘၣ်ဟ့ၣ်လီၤပတၢ်အိၣ်မူပတၢ်ဂံၢ်တၢ်ဘါသ့ၣ်တဖၣ်အံၤန့ၣ် ဘၣ်ဆၣ်သနာ်က့ဒီးပထံၣ်ဘၣ်က့ၤလၢစီၤယၤကိာ်အဝဲမ့ၢ်ဝဲဒၣ်ပှၤတဂၤလၢ လၢတၢ်အဲၣ်နီၢ်နီၢ်အဃိသတးဒီး အဝဲမ့ၢ်ပှၤတဂၤလၢဟ့ၣ်လီၤအသး လၢအဖါတံၢ်အတၢ်ဖံးတၢ်မၤပူၤ ဒ်သိးအဝဲကတုၤအိၣ်ထီၣ်ဘၣ်က့ၤလၢအတၢ်မၤနၢၤအဖီတၢၢ်န့ၣ်လီၤ. အဃိသတးဒီး ပဟံးန့ၢ်က့ၤသးအတၢ်ဂံၢ်တၢ်ဘါသ့စ့ၢ်ကီးလၢ ပပၢ်စီၤယၤကိာ်တဂၤအံၤအအိၣ် အဝဲမ့ၢ်ပှၤတဂၤလၢ ခီဖျိလၢ ပကတဲလဲၣ် လၢတၢ်အဲၣ်နီၢ်နီၢ်အဃိသတးဒီးအဝဲန့ၣ် ဃ့ၢ်သဘျိးဝဲဒၣ်ဆူအတၢ်မၤနၢၤအဖီတၢၢ် ဒ်အဝဲတိာ်ပာ်ဝဲဒၣ်အဖီတၢၢ်အသိးန့ၣ် အဝဲတုၤဝဲဒၣ်န့ၣ် ပကထံၣ်ဘၣ်လၢခီဖျိလၢကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါ ကစၢ်ယွၤဆှၢအီၤအဃိသတးဒီး အဝဲမၤန့ၢ်ဘၣ်ဝဲဒၣ်န့ၣ်လီၤ. အဃိသတးဒီး ပှၤခံဂၤတဂၤလၢပဟံးန့ၢ်သကိးက့ၤ သးအတၢ်ဂံၢ်တၢ်ဘါသ့ဝဲဒၣ်န့ၣ်လီၤ. ဒီးမ့မ့ၢ်ပှၤသၢဂၤတဂၤဒီးအကတၢၢ်တဂၤဒုန့ၣ် မ့ၢ်ဝဲဒၣ် စီၤယိၤသးန့ၣ်လီၤ. စီၤယိၤသးအဂ့ၢ်စ့ၢ်ကီး ထီဘိဒီးထီဘိန့ၣ် ပသ့ၣ်ညါတ့ၢ်လံ ပမၤလိတ့ၢ်လံနီၤ. အဝဲအတၢ်အိၣ်မူပူၤန့ၣ် ပမ့ၢ်ကွၢ်က့ၤန့ၣ် ဖဲအဝဲ ဒိးန့ၢ်ဘၣ်ဝဲဒၣ်တၢ်မံမီၢ် အဆၢကတီၢ်န့ၣ် လၢအတၢ်မံမီၢ်ပူၤဒုန့ၣ် ဘၣ်တၢ်ဖးဖျါထီၣ်ဒုန့ၣ် အဝဲန့ၣ် မုၢ်တနံၤကကဲထီၣ်ဘၣ်ဝဲဒၣ်စီၤပၤ ဒီးကကဲထီၣ်ဘၣ်ဝဲဒၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢကဘၣ်ပၢဘၣ်တၢ်လီၤ. ဘၣ်ဆၣ်သနာ်က့ဒီး ဒ်သိးအဝဲအတၢ်မံမီၢ်တခါအံၤ အတၢ် ပကတဲလဲၣ် အတၢ်မၤနၢၤအဖီတၢၢ်တခါအံၤ ကလၢထီၣ်ပှဲၤထီၣ်ဝဲဒၣ်အဂီၢ်န့ၣ် အဝဲစ့ၢ်ကီးဘၣ်လဲၤခီဖျိတၢ် အိၣ်မူအထီၣ်အလီၤသ့ၣ်တဖၣ် အါအါကလဲာ်န့ၣ်လီၤ. ဒီးပမ့ၢ်ကွၢ်က့ၤအဝဲအ background ဒုန့ၣ် ပကထံၣ်ဘၣ်လီၤ. လၢအတၢ်အိၣ်မူပူၤ မ့မ့ၢ်ပှၤတဂၤလၢအပၢ်အဲၣ်အီၤ ဒိၣ်ဒိၣ်အါအါဘၣ်ဆၣ်သနာ်က့ဒီး ပှၤလၢအသူၣ်ဟ့သးဟ့အီၤန့ၣ် မ့ၢ်ဝဲဒၣ်အဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဃိသတးဒီး အဝဲအတၢ်အိၣ်မူစ့ၢ်ကီး တမ့ၢ်တၢ်လၢအညီဘၣ်, ဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီး တၢ်သူၣ်က့ၣ်သးကါ တၢ်သူၣ်ဟ့သးဟ့သ့ၣ်တဖၣ် ခီဖျိဒီပုၢ်ဒီဝဲၢ်သ့ၣ်တဖၣ် အတၢ်သူၣ်က့ၣ်သးကါအဃိသတးဒီး ဘၣ်တၢ်ဆါလီၤအိၣ်ကွံာ်အီၤတဆီဘၣ်တဆီ ဒီးအဝဲ ကဘၣ်လဲၤကဲကုၢ် ကဘၣ်လဲၤကဲကုၢ်လၢပှၤထံပှၤကီၢ် ဒီးတကးဒံးဘၣ်လၢအတၢ်လဲၤကဲကုၢ်ပူၤဒၣ်လဲာ်န့ၣ် အဝဲဘၣ်ကွၢ်ဆၢၣ်မဲာ်ဒီးတၢ်လ့ပစီသ့ၣ်တဖၣ် ခီဖျိလၢအဟံၣ်ကစၢ်မုၣ် အတၢ်လ့ပစီအဃိသတးဒီးအဝဲန့ၣ် တဆီဘၣ်တဆီ ဘၣ်တုၤဆူဃိာ်ပူၤ ဘၣ်နုာ်လီၤဝဲဒၣ်ဆူဃိာ်ပူၤ ဒီးအဃိသတးဒီးပမ့ၢ်ကွၢ်က့ၤအဝဲတၢ်အိၣ်မူ တၢ်အထီၣ်အလီၤသ့ၣ်တဖၣ်စ့ၢ်ကီး ကဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်ဒၣ်န့ၣ် တမ့ၢ်တၢ်လၢအညီဘၣ်. အဝဲဘၣ်လဲၤ ဘၣ်တူၢ်ဘၣ်ဝဲဒၣ် တၢ်တဆီဘၣ်တဆီ ဒ်သိးအဝဲကတုၤဝဲဒၣ်ဆူ အဖီတၢၣ်အဂီၢ်န့ၣ် အဝဲဘၣ်လဲၤခီဖျိစ့ၢ်ကီး တၢ်လဲၤခီဖျိသ့ၣ်တဖၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤ စီၤယိၤသးအတၢ်အိၣ်မူန့ၣ် ဖဲအဝဲအကဲထီၣ်စီၤပၤအဆၢကတီၢ်ဒုန့ၣ် အဝဲအသးအိၣ်ဝဲဒၣ် 30 လံန့ၣ်လီၤ. အဃိသတးဒီး လၢအဝဲအတၢ်အိၣ်မူစးထီၣ်လၢ အဝဲအတၢ်မံမီၢ် ဒီးတုၤလီၤဆူအဝဲကဲထီၣ်စီၤပၤန့ၣ် ပကထံၣ်ဘၣ်လၢအဝဲဘၣ်လဲၤခီဖျိစ့ၢ်ကီး တၢ်အိၣ်မူလၢအဘၢၣ်စၢၤန့ၣ် ယံာ်ဝဲဒၣ် တံာ်တာ်ဝဲဒၣ် 13 နံၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ် ပဟံးန့ၢ်က့ၤတၢ်မၤလိသ့ဝဲဒၣ်လၢပခိၣ်ပနၢ်သ့ၣ်တဖၣ်အံၤအအိၣ် ဒ်သိးအဝဲသ့ၣ်တဖၣ်န့ၣ် အတၢ်အိၣ်မူ ကတုၤဝဲဒၣ်ဆူအဖီတၢၣ် ဒ်ကစၢ်ယွၤအိၣ်ဒီးတၢ်အၢၣ်လီၤဒီးအဝဲသ့ၣ်တဖၣ်အသိးန့ၣ် ဒ်သိးအဝဲသ့ၣ်တဖၣ်ကတုၤဆူဖီတၢၣ်တမ့ၢ်တၢ်လၢအညီဘၣ်. ကဘၣ်လဲၤခီဖျိဝဲဒၣ်တၢ်လၢအဘၢၣ်စၢၤသ့ၣ်တဖၣ်န့ၣ် အိၣ်ဝဲဒၣ်တၢ်အိၣ်မူအထီၣ်လီၤသ့ၣ်တဖၣ်န့ၣ် အိၣ်ဝဲဒၣ်အါမး. အဃိသတးဒီးပဝဲသ့ၣ်တဖၣ်စ့ၢ်ကီး မုၢ်မဆါတနံၤအံၤနီၤ ပအိၣ်မူလၢဟီၣ်ခိၣ်န့ၣ်နီၤ ပတၢ်လဲၤခီဖျိသ့ၣ်တဖၣ်နာ်က့ကအိၣ်လီၤ. ဒ်ပအိၣ်ဒီးပတၢ်တိာ်ပတၢ်ပညိၣ် ဒ်ပအိၣ်ဒီးပတၢ်မုၢ်လၢ် ဒီးပဝဲသ့ၣ်တဖၣ်ပပာ်လီၤဝဲဒၣ်ပဖီတၢၣ်န့ၣ် ကအိၣ်ဝဲဒၣ်ဂၤမံၤဂၤမံၤလီၤ. ဘၣ်ဆၣ်သနာ်က့ဒီး ဒ်သိးပကတုၤဆူ ပတၢ်အိၣ်မူနီၤ ပတၢ်မၤနၢၤအဖီတၢၣ်တခါအံၤအဂီၢ်န့ၣ် ပကဘၣ်သ့ၣ်ညါလၢ ပဝဲသ့ၣ်တဖၣ်န့ၣ် ပကဘၣ်လဲၤခီဖျိစ့ၢ်ကီး တၢ်အိၣ်မူအထီၣ်အလီၤသ့ၣ်တဖၣ်န့ၣ်လီၤ. အဃိသတးဒီး ပသုတမ့ၢ်ပှၤသ့ၣ်တဖၣ်လၢ ဖဲပလဲၤခီဖျိကွၢ်ဆၢၣ်မဲာ်ဒီး တၢ်အိၣ်မူအထီၣ်အလီၤဆၢကတီၢ်န့ၣ် ပသုတဟ့ၣ်တၢ်အရှုံးတဂ့ၤ. ဒ်သိးပကဒိးန့ၢ်ဘၣ်တၢ်မၤနၢၤအဖီတၢၣ်အဂီၢ်အသိးန့ၣ် ပကမ့ၢ်ပှၤသ့ၣ်တဖၣ်လၢဃ့ၢ်သဘျိးဝဲဒၣ်လၢ ပတၢ်အၢၣ်လီၤဒီးကစၢ်ယွၤ ဒီးပတၢ်နာ်န့ၢ်ကစၢ်ယွၤလၢလၢပှဲၤပှဲၤအဖီခိၣ်န့ၣ်လီၤ. အဃိသတးဒီးဒ်လံာ်ဖံလံးပံးအဆၢဒိၣ် 3 အဆၢဖိ 14 စံးဘၣ်ပှၤလၢ ဒ်သိးပကတုၤလၢပဖီတၢၣ်အဂီၢ်န့ၣ် ပကဘၣ်ဃ့ၢ်သဘျိးဆူပဖီတၢၣ် ဒီးပကဘၣ်ကွၢ်ထီၣ်တၢ်တၢ်လၢမူခိၣ်အကစၢ်တဂၤအတၢ်ကိးပှၤန့ၣ်လီၤ. အဃိသတးဒီး အအံၤန့ၣ် ပဝဲသ့ၣ်တဖၣ်ပမၤလိသကိးဝဲဒၣ်လၢအမ့ၢ်ဝဲဒၣ် ပကတုၤဆူပတၢ်မၤနၢၤအဖီတၢၣ်အဂီၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢဃ့ၢ်သဘျိးဝဲဒၣ်သပှၢ်ပှၢ်န့ၣ်လီၤ. ဒီးလံာ် 2 တံၤမသ့း အဆၢဒိၣ် 4 အဆၢဖိ 6 ဒီး 8 ပူၤန့ၣ် ပကထံၣ်ဘၣ်လၢ တၢ်ခ့တၢ်ပှၤအတၢ်မၤလၢနမၤအီၤန့ၣ် မၤလၢလၢပှဲၤပှဲၤတက့ၢ်. တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. အဃိသတးဒီး ပဝဲသ့ၣ်တဖၣ် လၢပတၢ်အိၣ်မူပူၤ လၢတၢ်သးခုကစီၣ်အတၢ်ဖံးတၢ်မၤအပူၤမ့ၢ်ဂ့ၤ, ပဝဲသ့ၣ်တဖၣ်ပကဘၣ်လဲၤခီဖျိဒီးပကဘၣ်ဃ့ၢ်သဘျိးဝဲဒၣ်, ဒီးဒ်ပအိၣ်ဒီးပတၢ်မၤနၢၤပတၢ်ပနီၣ်အဖီတၢၣ်အသိးန့ၣ် ပကမ့ၢ်ပှၤသ့ၣ်တဖၣ်လၢမၤအဂ့ၤကတၢၢ်, ဒီးမုၢ်တနံၤန့ၣ် ကစၢ်ယွၤန့ၣ် အဝဲကတဲာ်ကတီၤဃာ်န့ၢ်ပှၤတၢ်ဆိၣ်ဂ့ၤ တၢ်ဘျုးတၢ်ဖှိၣ်လၢပတၢ်အိၣ်မူအဂီၢ်လၢလၢပှဲၤပှဲၤန့ၣ်လီၤ. အဃိသတးဒီးဒ်လံာ်မးသဲအဆၢဒိၣ် 25 အပူၤ ပာ်ဖျါန့ၢ်ပှၤလၢကုၢ်လၢအဂ့ၤတဂၤ ဒီးအကလုၢ်တီတဂၤန့ၣ် အတၢ်န့ၢ်သါအဃံအလၤန့ၣ်မ့ၢ်ဝဲဒၣ် အဝဲအတၢ်ဃ့ၢ်သဘျိးဝဲဒၣ်ဆူ တၢ်မၤနၢၤအဖီတၢၣ် လၢလၢပှဲၤပှဲၤအဃိသတးဒီး ပထံၣ်ဘၣ်လၢကုၢ်လၢအဂ့ၤ ကစၢ်ယွၤန့ၣ်ပာ်ပနီၣ်ဝဲဒၣ်, ဒီးကစၢ်ယွၤန့ၣ်အၢၣ်လီၤအီလီၤဝဲဒၣ်လၢ ကုၢ်လၢအကလုၢ်တီတဂၤ ကလဲၤနုာ်ဝဲဒၣ်ဆူတၢ်လၢတၢ်ပှဲၤပူၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီး လၢပတၢ်အိၣ်မူပတၢ်လဲၤခီဖျိပူၤ ပကဘၣ်ဃ့ၢ်ဝဲဒၣ်, ဒ်ပမ့ၢ်ပှၤဃ့ၢ်တၢ်ဖိအဃိသတးဒီး ပကဘၣ်ဃ့ၢ်ဝဲဒၣ်လီၤ, ပကဘၣ်လဲၤဝဲဒၣ်လီၤ. အဃိသတးဒီး လၢပတၢ်လဲၤပတၢ်ဃ့ၢ်အပူၤန့ၣ် တၢ်လဲၤခီဖျိသ့ၣ်တဖၣ် တၢ်ဆီၣ်သနံးသ့ၣ်တဖၣ်ဒုးကအိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး ဒ်ပအိၣ်ဒီးပဖီတၢၣ်အသိးန့ၣ် ပကဒိးန့ၢ်ဘၣ်တၢ်လၤတၢ်ကပီၤ ပကဒိးန့ၢ်ဘၣ်တၢ်မၤနၢၤအဂီၢ်ဒုန့ၣ် ပကဘၣ်လဲၤဝဲဒၣ်သပှၢ်ပှၢ်န့ၣ်လီၤ. အဃိသတးဒီး တုၤမ့ၢ်လၢပတုၤဆူပဖီတၢၣ်ဒုဒီး ပကဒိးန့ၢ်ဘၣ်က့ၤ ခိၣ်သလုး အတၢ်ဃံတၢ်လၤသ့ၣ်တဖၣ် ခီဖျိလၢတၢ်မၤလၤကပီၤပှၤ အဒိၣ်ကတၢၢ်ဒုဒီး ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ဒု ပတၢ်မၤနၢၤအဖီတၢၣ်ဒုန့ၣ် ကဘၣ်မ့ၢ်ဝဲဒၣ် တၢ်လၢပကဘၣ်တူၢ်အိၣ်ထီၣ်ဘးဝဲဒၣ်လၢ ပကစၢ်ယွၤအအိၣ် အဃိသတးဒီး မ်ပကမ့ၢ်ပှၤသ့ၣ်တဖၣ်လၢ မၤသပှၢ်ပှၢ် ဒီးပကဂုာ်ကျဲးစၢး ဒီးပသုတမ့ၢ်ပှၤသ့ၣ်တဖၣ်လၢဟ့ၣ်တၢ်အရှုံးလၢကျဲတဝာ်တဂ့ၤ. မ့ၢ်တခီန့ၣ် ဒ်သိးပကတုၤအိၣ်ဆူပပၢ်ကစၢ်ယွၤအခီၣ်ထံးဒုန့ၣ် ပကမ့ၢ်ပှၤသ့ၣ်တဖၣ်လၢ ပကဘၣ်ဃ့ၢ်ဝဲဒၣ်သပှၢ်ပှၢ်န့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ်အံၤ လၢပတၢ်ဟ့ၣ်ဂံၢ်ဟ့ၣ်ဘါ ဒီးပတၢ်ဒုးသ့ၣ်နီၣ်ထီၣ်သကိးက့ၤပသးလၢအမ့ၢ်ဝဲဒၣ် တၢ်မၤနၢၤအဖီတၢၣ်ဒုန့ၣ် ဒ်သိးပဝဲသ့ၣ်တဖၣ် ပကဒိးန့ၢ်ဘၣ်အဂီၢ်ဒု ပကဘၣ်လဲၤဝဲဒၣ် ဒီးလၢပတၢ်လဲၤပူၤဒု တၢ်လဲၤခီဖျိသ့ၣ်တဖၣ်ဒုကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး မုၢ်နံၤခံကတၢၢ်ဒီးတုၤမ့ၢ်ပတုၤဆူပဖီတၢၣ်ဒီး ပကဒိးန့ၢ်ဘၣ်က့ၤဝဲဒၣ် တၢ်မၤလၤကပီၤ တၢ်ဃံတၢ်လၤလၢအမ့ၢ်ဝဲဒၣ် ခိၣ်သလုးလၢကစၢ်ယွၤကဟ့ၣ်န့ၢ်သါပှၤန့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ်အံၤ ပဟံးန့ၢ်က့ၤသးတၢ်ဂံၢ်တၢ်ဘါ ဒီးယနာ်သပှၢ်တၢၢ်လၢပဝဲကိးဒံနီၢ်ဂၤဒဲး ပကဟံးန့ၢ်က့ၤတၢ်ဂံၢ်တၢ်ဘါလၢပခိၣ်ပနၢ်သ့ၣ်တဖၣ် လၢလံာ်စီဆှံပူၤမ့ၢ်ဂ့ၤ, ဒီးလၢတၢ်ချၢပူၤလၢတၢ်လဲၤခီဖျိသ့ၣ်တဖၣ်အဖီခိၣ်စ့ၢ်ကီး ပထံၣ်ဘၣ်လၢပအိၣ်ဒီးပခိၣ်ပနၢ်သ့ၣ်တဖၣ်လၢအဝဲသ့ၣ်တဖၣ်အတၢ်အိၣ်မူ အတၢ်လဲၤခီဖျိသ့ၣ်တဖၣ်န့ၣ် ပဟံးန့ၢ်က့ၤဝဲဒၣ်သးအတၢ်ဂံၢ်တၢ်ဘါသ့ တၢ်မၤလိသ့ဝဲဒၣ်အသိးအဃိသတးဒီး ဂီၤဒီးကတီၢ်နၣ်ရံၣ် လၢပတၢ်ဟ့ၣ်ဂံၢ်ဟ့ၣ်ဘါ ဒီးပတၢ်ဟ့ၣ်ခီဟ့ၣ်နီၤက့ၤ လၢလံာ်စီဆှံပူၤ ပပၢ်သၢဂၤအတၢ်အိၣ်မူန့ၣ် ပကဟံးန့ၢ်က့ၤတၢ်အဂ့ၤ ဒီးပကဟံးန့ၢ်က့ၤတၢ်အိၣ်မူ ခိၣ်တဃာ်လၢပကဘၣ်လဲၤခီဖျိ ခါဆူညါအပူၤန့ၣ် မ့ၢ်ဝဲဒၣ် ယတၢ်ဟ့ၣ်ဂံၢ်ဘါ ဒီးယတၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပသးတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲယွၤပှၤဂီၢ်မုၢ် ဒီးကစၢ်ယွၤကဒုးနၢ်ပၢၢ်အါထီၣ်ဘၣ်က့ၤပှၤလၢ ကလုၢ်ကထါတၢ်မ့ၢ်တၢ်တီလၢပတၢ်အိၣ်မူခါဆူညါန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုး